ဒီပုၢ်ဒီဝဲၢ်နီၤ, အဝဲတနံၤညါအံၤ ဟဲပာ်ဖျါန့ၢ်သုတၢ်ကစီၣ်အသီကဒီးတခါနီၤ ဒီပုၢ်ဒီဝဲၢ်နီၤ. ဒီးတၢ်ကစီၣ်တခါန့ၣ် ယဖးဒီးယဖးဝံၤလၢမဟါကလံ ဒီပုၢ်ဒီဝဲၢ် သနာ်က့ ယဆိကမိၣ်ဒီးယတပာ်ဖျါထီၣ်ဘၣ် သနာ်က့ဒီး ယထံၣ်ဝဲဒၣ်လၢ comment ဟဲထီၣ်ဝဲဒၣ်လၢ comment တမ့ၢ်ဘၣ် လၢယ messenger န့ၣ် ပှၤဟဲဆှၢတၢ်ကစီၣ်တခါ, ဒီးဟဲလီၤအဝဲဟဲဆှၢန့ၢ်တၢ်ကစီၣ်တခါအံၤလီၤနီၤ. ဟဲဆှၢန့ၢ်တၢ်ကစီၣ်တခါလီၤ အဲၣ်ဒိးသ့ၣ်ညါဝဲနီၤ, အဲၣ်ဒိးသ့ၣ်ညါဝဲအဃိသတးဒီး ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ်ဒီးအဝဲ အဲၣ်ဒိးသ့ၣ်ညါဝဲခီဖျိလၢအဝဲဖးဝဲဒၣ် ပယီၤလံာ် တဲဝဲဒၣ်တဘျ့ဘၣ် ဒီးတနၢ်ပၢၢ်ဝဲခဲလၢာ်ဘၣ်အဃိသတးဒီးအဝဲ မ့ၢ်အဲၣ်ဒိးမ့ၢ်လၢပာ်ဖျါဝဲန့ၢ်အီၤ ဒီးတဲရှဲန့ၢ်အီၤလၢကညီကျိာ်နီၤ ဒီပုၢ်ဝဲၢ်တဂၤနီၤ, သနာ်က့လိၣ်ကိးမံၤကိးသၣ်မးနီၤ လၢယ messenger ပူၤ, ဒီးအဝဲနီၢ်နီၢ်ဒီးယဖးဝံၤလၢမဟါကလံ သနာ်က့ယတပာ်လီၤဘၣ်, ဒီးအဝဲဒၣ်ယဆိကမိၣ်ဒီး ဒ်လဲၣ်ဒ်လဲၣ်အီၤဒီး ယကပာ်လီၤန့ၢ်ဒီပုၢ်ဒီဝဲၢ် မ့ၢ်အဲၣ်ဒိးကနၣ်ဝဲနီၤ, ဒီးတၢ်ဂ့ၢ်တခါအီၤဒီး ယက့ၤကွၢ်ထံ ယက့ၤဖးလီၤတံၢ်လီၤဆဲးက့ၤအီၤဒီး ကဲထီၣ်ဝဲတၢ်မၤလိစ့ၢ်ကီး ဒီးကဲထီၣ်ဝဲဒၣ်တၢ်လၢပကြၢးဒုးသ့ၣ်ညါစ့ၢ်ကီးဝဲဒၣ်လၢ ပပှၤကလုာ်ကညီဖိသ့ၣ်တဖၣ်အအိၣ်မ့ၢ်ဂ့ၤနီၤ, ဒီးအဃိသတးဒီး ယဟဲပာ်ဖျါန့ၢ်ဒီပုၢ်ဒီဝဲၢ်တနံၤညါဒီး ယဖးဒီးယကတဲထွဲလၢအဂ့ၢ်လီၤနီၤ. ဒီးတၢ်ဂ့ၢ်တခါဘၣ်တၢ်ကွဲးလီၤဝဲဒၣ်တီအူခရံာ်ညူနီၤ လၢကညီဖိလၢအမၤဝဲဒၣ်တၢ်ကစီၣ်လၢဘၣ်ဃးလၢတီအူသုးက့ခံတကပၤ, ဒီးအဝဲဒၣ်ဖိးလီၤဝဲလၢအ page အပူၤနီၤ, ဖိးလီၤဝဲလၢအဝဲဒၣ်အ page ပူၤ, ဒီးအဝဲဒၣ် အတၢ်ကစီၣ်ဒ်န့ၣ်နီၤ ကွဲးလီၤဝဲအခိၣ်တီဒ်အံၤနီၤ, ဖဲလါအ့ဖြ့ၣ်ထီၣ်ဝဲဒၣ် 7 သီအနံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ စီၤစၢ်မုၣ်ယဲၢ်နီၤ, ပှၤကွဲးဒၣ်စီၤစၢ်မုၣ်ယဲၢ် အမံၤနီၢ်ကီၢ် အမံၤအီၤခံဖျၢၣ်လၢအမံၤမ့ၢ်ဝဲဒၣ် ဖိတဲအဲနီၤ, ဝဲဒၣ် ပှၤတဂၤအံၤနီၤ ဘၣ်တၢ်ခးသံက့ၤအီၤလၢ အဝဲဒၣ် အဝဲပကတဲလၢ ကာကွယ်ရေးတပ် PDF အပှၤတဖၣ်ခးသံက့ၤအီၤနီၤ. ဘၣ်မနုၤဃိလၢတၢ်ခးသံအီၤလဲၣ် တၢ်ဂ့ၢ်တၢ်ကျိၤန့ၣ် ဟဲဖျါထီၣ်အသးဒီးကလဲၤထွဲဝဲလၢအဂ့ၢ်အကျိၤဒ်အံၤနီၤ. ပသ့ၣ်ညါဘၣ်ဝဲဒၣ်လၢလါအ့ဖြ့ၣ်ထီၣ်ဝဲဒၣ် 7 သီ 2022 အနံၤ ဖဲန့ၣ်နီၤ ကညီဒီကလုာ်စၢဖှိၣ်ကရၢ ပၢဆှၢဟီၣ်ကဝီၤ အဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲလၢအမ့ၢ်ဝဲဒၣ် အဝဲသုးက့နီၣ်ဂံၢ်ခံ လၢအမ့ၢ်ဝဲဒၣ် ပသ့ၣ်ညါဘၣ်လၢသးဒီး ကီၢ်ဆၣ်လၢအမ့ၢ်ဝဲသးဒီးဝ့ၢ်အပူၤဖဲန့ၣ်နီၤ, တၢ်လီၢ်လၢအမ့ၢ်ဝဲဒၣ်ကိးဝဲဒၣ် အဝဲတဘူးတယံၤဒီး အဝဲကိးဝဲဒၣ်တၢ်လီၢ်န့ၣ် မ့ၢ်ဝဲဒၣ်ဖဲ ပသိၣ်ခါ အမးနီၤ စကစ ပယီၤသုးကလၢၤအိၣ်တၢ်လီၢ်ဖဲန့ၣ် မ့ၢ်ဝဲယၤကွဲးသၢ အဝဲယၤကွဲးမူ ပှၤယၤကွဲးသၢ ပှၤကွၢ်ထွဲဒၣ်ယၤကွဲးမူအခိၣ်နီၤ အုပ်ချုပ်ရေးမှူးနီၤ, ဒီးလၢအမံၤမ့ၢ်ဝဲစီၤစၢ်မုၣ်ယဲၢ် လၢပှၤကိးမံၤဝဲလၢဖိတဲအဲတဂၤအံၤနီၤ ဘၣ်တၢ်ခးသံက့ၤအီၤဖဲလါထီၣ်ဝဲဒၣ် လါအ့ဖြ့ၣ်ထီၣ်ဝဲဒၣ် 5 သီ sorry sorry လါအ့ဖြ့ၣ်ထီၣ်ဝဲဒၣ် 7 သီ ဖဲအဝဲဒၣ်ဂီၤခီ 5 နၣ်ရံၣ် 45 မံးနံးအနံၤန့ၣ်လီၤ. ဒီးဘၣ်မနုၤဃိလၢဘၣ်တၢ်ခးသံအီၤတၢ်ဂ့ၢ်တၢ်ကျိၤလဲၣ်နီၤ, ဖဲန့ၣ်ပသ့ၣ်ညါဘၣ်ဝဲဒၣ်လၢ ကလုာ်ဒူၣ်ဖီၣ်စုကဝဲၤဖဲန့ၣ်အိၣ်ဝဲတဒူၣ် ဖဲသးဒီးဝ့ၢ်ပူၤန့ၣ် လၢအဝဲဒိးသန့ၤထီၣ်အသးဒီး လၢအဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အသ့ၣ်မၤသကိးတၢ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ်ခံ, ဒီးအဝဲသ့ၣ်မ့ၢ်ဝဲပှၤသူၣ်ဘီၣ်သးစၢ်လၢအအိၣ်ယီၤဃုာ်သးဒီးကညီဖိ မ့ၢ်ဂ့ၤ ကလုာ်ဒူၣ်ဖိသ့ၣ်တဖၣ်ခဲလၢာ်လၢအဝဲသ့ၣ်ထီဒါဝဲဒၣ် ပယီၤသုးမီၤစိရိၤလၢအဟံးဆူတၢ်စိတၢ်ကမီၤ စးထီၣ်လၢပယီၤသုးဟံးဆူတၢ်စိတၢ်ကမီၤဖဲ 2020 အဝဲ တၢအပူၤဒီးတုၤလၢခဲခဲအံၤ ပသ့ၣ်ညါ 2020, 2021 တုၤလၢခဲခဲအံၤဒီး အဝဲသ့ၣ်ကရၢကရိထီၣ်သးကညီသးစၢ်သ့ၣ်တဖၣ်အံၤ ဒီးအဝဲမၤသံဝဲဒၣ် အဝဲစီၤစၢ်မုၣ်ယဲၢ်တဂၤအံၤလီၤ. စီၤစၢ်မုၣ်ယဲၢ်တဂၤအံၤန့ၣ် ခီဖျိသးလၢတၢ်ဂ့ၢ်လၢတၢ်မနုၤအဃိလၢတၢ်မၤသံအီၤလဲၣ်နီၤ, တၢန့ၣ်နီၤ အဝဲဟးလူၤတြီဝဲဒၣ်နီၤ အဝဲပှၤမၤတၢ်ပၢၢ်ဆၢဖိသ့ၣ်တဖၣ်နီၤ လူၤတြီဝဲဒီးလူၤမၤတံာ်တာ်ဝဲပှၤသးစၢ်ဖိသ့ၣ်တဖၣ် သုတမၤတၢ်ပၢၢ်ဆၢတဂ့ၤ တဘၣ်ထီဒါပယီၤသုးပဒိၣ်တဂ့ၤ, ဒီးခံထံၣ်တထံၣ်န့ၣ်မ့ၢ်ဝဲဒၣ်နီၤ အဝဲသ့ၣ်ဟး အဝဲဟးလူၤမၤပျံၤမၤဖုးဝဲဒၣ်ပှၤလၢအတိစၢၤမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢအဃ့ၢ်မှံဟးဖျိးသ့ၣ်တဖၣ်နီၤ, ဒီးပှၤလၢလဲၤတိစၢၤမၤစၢၤန့ၣ် အဝဲဟးတဲပျံၤတဲဖုးဝဲ ဒီးအဝဲက့ၤတဲဝဲဒီးပယီၤသုးဒ်န့ၣ်, ဒီးသၢခါတခါန့ၣ် မ့ၢ်ဝဲဒၣ်အဝဲဟးကွၢ်စူၣ်ဝဲဒၣ်နီၤ ဟးဃု အဝဲဟးဃု ပတဲဟးဃုသ့ၣ်ညါဝဲဒၣ် မ့ၢ်ကီၢ်သူလ့ၤသုးထီၣ်တၢ်သိၣ်လိအလီၢ်ဖဲလဲၣ်, ဒီးအဝဲဒၣ်မ့ၢ် PDF န့ၣ် ထီၣ်တၢ်သုးတၢ်သိၣ်လိအလီၢ်ဖဲလဲၣ်, ဒီးကညီပှၤသးစၢ်ဖိသ့ၣ်တဖၣ်လၢအပာ်ဖှိၣ်ထီၣ်သးလၢ အကထီဒါပယီၤသုးပဒိၣ်န့ၣ် အိၣ်တၢ်လီၢ်ဖဲလဲၣ် အဝဲဟးဃုသ့ၣ်ညါဝဲဒ်န့ၣ်, ဟးဃုသ့ၣ်ညါဝဲဒ်အံၤဒီးအဝဲ ဃုသ့ၣ်ညါဝဲမ့ၢ်ဝံၤ ဒီးအဝဲပကတဲယဲလဲၣ် တကးဘၣ်မဲာ်ညါန့ၣ် အဝဲဟးလူၤကွၢ်ဃုာ်ဝဲဒၣ်ပှၤလၢအတဲထီဒါပယီၤသုးပဒိၣ်မ့ၢ်အိၣ်, ဒီးပှၤလၢတၢၣ်ပီၣ်တၢၣ်ပီလိာ်သးလၢ ပယီၤသုးအဖီခိၣ်မ့ၢ်တလိၤဘၣ်န့ၣ်နီၤ အဝဲက့ၤတဲပၠးပယီၤသုး, ဒီးပသ့ၣ်ညါလၢသဝီဖိသ့ၣ်တဖၣ်န့ၣ် ဘၣ်တၢ်ဖီၣ်အီၤခဲခဲအံၤလၢအဝဲအဃိန့ၣ်လီၤ. လၢစီၤစၢ်မုၣ်ယဲၢ်တဂၤအံၤ အဝဲအတၢ်မၤအဃိန့ၣ်လီၤ. အဝဲမ့ၢ်ဝဲဒၣ်ပယီၤသုးအပှၤ ပၢဆှၢဒၣ်နီၤ ယၤကွဲးသိနီၤ ဖဲသးဒီးဝ့ၢ်ပူၤ လၢအမ့ၢ်ဝဲပသိၣ်ခါအကပၤဖဲန့ၣ်နီၤ, ဒီးအဝဲဖဲန့ၣ် ပသ့ၣ်ညါဘၣ်ဝဲလၢဘၣ်တၢ်ခးသံက့ၤအီၤန့ၣ်လီၤ. ဘၣ်တၢ်ခးသံအီၤဖဲ လါအ့ဖြ့ၣ်ထီၣ် 7 သီ ဂီၤခီ 5 နၣ်ရံၣ် 45 မံးနံးအဆၢကတီၢ်ဖဲန့ၣ်, ဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢဖဲ PDF အကျါနီၤ PDF အကျါဖဲန့ၣ် ဒီးအဝဲအိၣ်ဒၣ်ဒီးပတဲတၢ်ဒိအခၢၣ်စးတဂၤလၢတဲဖျါထီၣ်တၢ်နီၤ, ဖဲန့ၣ်န့ၣ် ပသ့ၣ်ညါဘၣ်ဝဲလၢ အဝဲ ပှၤလၢအပၢၢ်ဆၢဝဲပယီၤသုးသ့ၣ်တဖၣ်လၢအထီဒါပယီၤသုးသ့ၣ်တဖၣ်န့ၣ် ထုးထီၣ်ဘိးဘၣ်ရၤလီၤလံဝံၤလံနီၤ. တဲဝဲဒၣ်လၢ ကညီဖိမ့ၢ်ဂ့ၤ ပယီၤဖိမ့ၢ်ဂ့ၤ ပှၤကလုာ်ဂၤတဖုလၢ်လၢ်မ့ၢ်ဂ့ၤ လၢအမ့ၢ်မၤသကိးတၢ်ဒီးပယီၤသုးပဒိၣ် လၢအမၤသကိးတၢ်ဒီးပယီၤသုးမီၤစိရိၤခဲအံၤတဖုအံၤနီၤ မ့ၢ်မၤဃူမၤဂီၢ်အသး မ့ၢ်မၤဘၣ်ထွဲအသးန့ၣ်နီၤ ပဝဲနာ်က့သ့ၣ်ဂ့ၤ လၢပထီဒါပယီၤသုးအသိးန့ၣ် ပကမၤအီၤတဲာ်တဲာ်ဖျုဖျုန့ၣ် ပဘိးဘၣ်ရၤလီၤဖးယံာ်လံ. တချုးလၢတၢ်ဂ့ၢ်ကဝဲၤကဲထီၣ်ဘၣ်အခါန့ၣ်နီၤ ဘၣ်တၢ်ထံၣ်လိာ်သကိးဒီးအဝဲသ့ၣ် တၢ်တဲနါပၢၢ်အဝဲသ့ၣ်စ့ၢ်ကီးနီၤ ပှၤတဲနါပၢၢ်အဝဲသ့ၣ်စ့ၢ်ကီးလၢသုတမၤပာ်သဲးသးဒီးပယီၤသုးလၢၤတဂ့ၤ ဒီးသုတဘၣ်ဟဲဃုတၢ်အဝဲတၢ်ဘျးစဲဒီးအဝဲဒၣ်ပှၤလၢပၢၢ်ဆၢပယီၤသုးသ့ၣ်တဖၣ်တဂ့ၤ ဒီးဒ်န့ၣ်အသိးစ့ၢ်ကီးန့ၣ် ဘၣ်တၢ်ဘိးဘၣ်ရၤလီၤစ့ၢ်ကီးဒီးလံာ်လဲၢ်စ့ၢ်ကီးဖဲအပူၤကွံာ်မၤကတလါန့ၣ်နီၤ. ဒီးပသ့ၣ်ညါဘၣ်ဝဲဒၣ်လၢ ဦးစောကြီး အဖွဲ့န့ၣ် အဝဲကွဲးလီၤလံာ်ဖဲန့ၣ်ဖးယံာ်လံ တဘၣ်ဟဲမၤဘူးမၤဂီၢ်သးဒီး အဝဲဒၣ်ပှၤထီဒါပယီၤတဂ့ၤ ဒီးတဘၣ်မၤပယီၤတၢ်မၤန့ၣ် ပှၤတဲပလီၢ်ဝဲဒၣ်အီၤ သနာ်က့အဝဲတကနၣ်ဘၣ် အဝဲလူၤမၤထွဲပယီၤတၢ်မၤ အဝဲလူၤမၤဝဲမးမး ဒီးအဃိဒီးတနံၤညါန့ၣ် ဘၣ်တၢ်ခးသံအဖဲလါအ့ဖြ့ထီၣ် 7 သီ ဖဲဂီၤခီ 5 နၣ်ရံၣ် 45 မံးနံးအဆၢကတီၢ်ဖဲန့ၣ်နီၤ. ဖဲန့ၣ်အဆၢကတီၢ်ဒီးပှၤဒုးသ့ၣ်ညါဝဲဒၣ်ပယီၤသုးသ့ၣ်တဖၣ်လၢသုကဘၣ်ဟဲဟံးန့ၢ်က့ၤအကၠိၣ်နီၤ သုကဘၣ်ဟဲဟံးန့ၢ်က့ၤအကၠိၣ် ဒီးဖဲန့ၣ်ပှၤစးထီၣ်ဝဲဒၣ်လၢ 5 နၣ်ရံၣ် 45 မံးနံး တုၤလၢဂီၤခီ 8 နၣ်ရံၣ်လံ ဘၣ်ဆၣ်သနာ်က့ ပှၤတဟဲထၢန့ၢ်က့ၤအကၠိၣ်နီတဂၤဘၣ်နီၤ ပယီၤသုးတဟဲထၢန့ၢ်အီၤကၠိၣ်ဘၣ်. ဒီးလၢပှၤတဂၤအံၤအဃိန့ၣ် ပှၤဘၣ်တၢ်သ့ၣ်ညါဘၣ်စ့ၢ်ကီးလၢ အဝဲကညီဖိမ့ၢ်ဂ့ၤ ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်တၢ်ဖီၣ်အီၤခဲအံၤခဲအံၤ ဒီးဘၣ်တၢ်ခးသံအီၤခဲအံၤခဲအံၤနီၤ ခီဖျိလၢအဝဲဟးတၢၣ်ဝဲဒၣ်နီၤ အဝဲဟးတၢၣ်ပယီၤသုးလၢတဲဝဲဒၣ်ပှၤဒိၣ်အံၤမၤသကိးတၢ်ဒီး ကီၢ်သူလ့ၤဒ်အံၤဒ်အံၤ ပှၤဒိၣ်အံၤပီသးဒီး KNU ဒ်အံၤဒ်အံၤ ပှၤဒိၣ်အံၤမၤသကိးတၢ်ဒီးအဝဲ ပှၤလၢအထီဒါသုးမီၤစိရိၤဒ်အံၤဒ်အံၤအဃိန့ၣ် ပယီၤသုးန့ၣ် မၤသံအီၤညီမးမးလီၤ အဝဲကဲပယီၤပှၤမ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်အီၤဒ်န့ၣ် အဝဲဘၣ်တၢ်ခးသံအီၤဖဲန့ၣ်ဝံၤ ဒီးအဝဲဒၣ်ပသ့ၣ်ညါဘၣ်ဝဲဒၣ်လၢပှၤတဟဲဟံးန့ၢ်ဝဲအကၠိၣ်နီတဂၤဒံးဘၣ်. စးထီၣ်ဖဲလါအ့ဖြ့ၣ်ဂီၤခီ လါအ့ဖြ့ၣ် 7 သီ ဂီၤခီ 5 နၣ်ရံၣ် 45 မံးနံး တုၤလၢ 8 နၣ်ရံၣ်န့ၣ် ပှၤတဟဲထၢန့ၢ်အကၠိၣ်နီတဂၤဒံးဘၣ်. ဒီးတုၤဖဲ 8 နၣ်ရံၣ်ဘျဲၣ်ထီၣ်ဃၣ်ဃၣ်န့ၣ်နီၤ ပသ့ၣ်ညါဘၣ်ဝဲလၢအဘူးတံၢ်ဟဲနီၤ အဘူးတံၢ်န့ၣ်ဟဲဝဲနီၤ ပှၤသ့ၣ်ညါလၢအဘူးတံၢ်န့ၣ်ဟဲ ဟဲထၢန့ၢ်က့ၤဝဲအကၠိၣ် ဟဲတဘူၣ် ဟဲကိးဃုာ်ဒီးပယီၤသုးဒီဒူၣ် ဒီးဟဲကိးဃုာ်ဒီးပယီၤသုးဒီးပယီၤသုးန့ၣ်က့ၤဟဲထၢန့ၢ်အကၠိၣ် ဖဲပယီၤသုးဟဲထၢန့ၢ်အကၠိၣ်အခါန့ၣ် မ့ၣ်ပိၢ်ပိၢ်ဖးထီၣ်ကဒီးဖဲအကပၤဖဲန့ၣ်တဖျၢၣ်ကဒီးနီၤ ပှၤဆဲးလီၤဟးဒီးဃီၣ်လာ်မ့ၣ်ပိၢ်တဖျၢၣ်အဃိန့ၣ် ပယီၤသုးဘၣ်ဒိနးနးကလဲာ်ကဒီးဖဲန့ၣ်ခံဂၤန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ပဝဲတၢ်ကွဲးအီၤကတၢၢ်ဖဲန့ၣ်လီၤ. ခီဖျိသးလၢအဝဲပကတဲယၤလဲၣ် ဒီပုၢ်ဒီဝဲၢ် ပှၤလၢအမၤသကိးတၢ်ဒီးပယီၤသုးန့ၣ် ပမ့ၢ်တဲထဲပယီၤတခါတကးဘၣ် ခဲအိၣ်ဒီဒူၣ်နီၤ ပမ့ၢ်ကွၢ် BGF အကျါမ့ၢ်ဂ့ၤ ဒီးပမ့ၢ်ကွၢ်လၢဖံစီၤထံတပၤမ့ၢ်ဂ့ၤ လၢသုးက့ခံအိၣ်ကဝီၤလၢအက့ ဖံစီၤထံတဖၣ်န့ၣ် ပှၤသ့ၣ်တဖၣ်န့ၣ်မ့ၢ်ပှၤလၢ ကညီဖိသနာ်က့န့ၣ် မၤသကိးတၢ်ဒီးပယီၤ လဲၤလၢပယီၤအဝဲအကျိၤ ပယီၤအဝဲ ပယီၤသုးမုၢ်ဒိၣ်အကျိၤအကျဲသနူန့ၣ် အိၣ်ဒီဒူၣ်ညါ အဃိသတးန့ၣ်မ့ၢ်တၢ်ကီနီၤ ပကပာ်ပနီၣ်လၢပယီၤခဲလၢာ်အီၤဒီးတမ့ၢ်ယံာ်ဘၣ် သနာ်က့ဒီးကညီဖိတကြၢးသ့ၣ်ညါသးလၢမ့ၢ်ကညီဖိနီၤ ဒ်လဲၣ်ဒ်လဲၣ်အီၤဒ်န့ၣ် အဝဲသ့ၣ်သုးမီၤစိရိၤတဖုအံၤအပှၤန့ၣ် အိၣ်ဝဲဒၣ်ကလုာ်လုာ်နီၤ အဃိသတးဒီးလၢတၢ်ဂ့ၢ်ဝဲအဃိန့ၣ်နီၤ စီၤသၣ်မုၣ်ယဲၢ်တဂၤလၢပှၤကိးအမံၤလၢဘိတဲအဲန့ၣ်နီၤ ဘၣ်တၢ်မၤသံက့ၤအီၤနီၤ မၤဝဲခးသံက့ၤအီၤန့ၣ်လီၤနီၤ အဃိသတးဒီး အဝဲဒၣ်ဒ်လဲၣ်ဒ်လဲၣ် ခီဖျိလၢမၤသကိးဒီးပယီၤ ဒီးမၤလၢပယီၤ အတၢ်ဘၣ်ဘျုးဖီခိၣ်ဃိ ဒုးကဲထီၣ်ဝဲဒၣ်ကမျၢၢ် အဝဲတၢ်တံာ်တာ် ဒီးမၤတံာ်တာ်ဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ် မၤထီဒါဝဲကမျၢၢ်ထံဖိကီၢ်ဖိသ့ၣ်တဖၣ်အဃိသတးဒီး ဘၣ်တၢ်မၤသံက့ၤအီၤဖဲ လါအ့ဖြ့ၣ် 7 သီ ဂီၤခီ 5 နၣ်ရံၣ် 45 မံးနံးအဆၢကတီၢ်ဖဲန့ၣ် ဖဲတၢ်လဲၤထၢန့ၢ်က့ၤအကၠိၣ်ဆၢကတီၢ်ဒၣ်လဲာ် မ့ၣ်ပိၢ်ပိၢ်ဖးထီၣ်ကဒီးဖဲအကပၤတဖျၢၣ်အဃိ သံဃုာ်ဒီး ဘၣ်ဒိဝဲဒီးပယီၤသုးခံဂၤနးနးကလဲာ်န့ၣ်လီၤ. အဃိသတးန့ၣ် တနံၤညါအံၤ ဒီပုၢ်ဒီဝဲၢ် တၢ်ကစီၣ်တကအိၣ်ထဲလီၤ အကပၤန့ၣ်သုတဆဲးလီၤနီၤ ဒီးတၢ်ဂ့ၢ်တၢ်ကျိၤဒီးအကွဲးကျၢၢ်သံသးအိၣ်ထဲလီၤအဃိန့ၣ် တဲအါထီၣ်န့ၣ်န့ၣ် တဲအါထီၣ်တသ့လၢၤဘၣ်နီၤ အဃိန့ၣ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤတမ့ၢ်တၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး.